တုၤမ့ၢ်ယမၤန့ၢ်လံာ်တၢ်ကွဲဟဲလၢခိၣ်ဝ့ၡၢၣ်ဒီး လံာ်တဘ့ၣ်န့ၣ်ဒိးဘၢယၤ, ယမံမ့ၢ်ဂ့ၤ, ယအီၣ်မ့ၢ်ဂ့ၤ, ယလဲၤတၢ်မ့ၢ်ဂ့ၤ, ယသိၣ်လိတၢ်မ့ၢ်ဂ့ၤ, တၢ်ဆၢကတီၢ်ကိးကတီၢ်ဒဲးန့ၣ် တၢ်အိၣ်ဒီးယခိၣ်နူာ်ညါပူၤလၢယကဘၣ်လဲၤသိၣ်လိတၢ်လၢခိၣ်ဝ့ၡၢၣ်, ယကဘၣ်လဲၤသိၣ်လိလံာ်စီဆှံ, ယမံမီၢ်ဒၣ်ကဟဲနုာ်လၢယတၢ်မံမီၢ်အပူၤ ယဟးလၢကျဲ ယဟးလၢကၠိကရၢၢ်ညါပူၤန့ၣ် ယသးဝဲန့ၣ်အိၣ်ဒီးယကဘၣ်လဲၤသိၣ်လိလံာ်စီဆှံဝဲန့ၣ်လီၤ. ယကွၢ်ဟီၣ်ခိၣ် တၢ်ကိၢ်ထီၣ်ဒီးဟီၣ်ခိၣ်ဃ့ထီထီၣ်, ဃ့ထီထီၣ်ဒီးဖိတဆၢသံလၢာ်လံ. ဘၣ်ဆၣ်သနာ်က့ဒီး ကၠိဖိတဆၢလူထံ, လူထံဒီးလၢဖိမုၣ်တဆၢအကပၤန့ၣ် မဲထီၣ်က့ၤဝဲဒၣ် ဖိအမုၢ်ဧါမ့ၢ် တၢ်အမုာ်ဆံးဆံးဖိတဆၢဟဲမဲထီၣ်က့ၤ ယဘါထုကဖၣ် ကစၢ်ယွၤ, ဝံသးစူၤမၤမဲထီၣ်က့ၤဟီၣ်ခိၣ်လၢအဃ့ထီ, သးလၢအဃ့ထီသ့ၣ်တဖၣ်, သးလၢအသံသ့ၣ်တဖၣ် ခီဖျိနကလုၢ်နကထါတက့ၢ်. ယစံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢဟ့ၣ်ယၤတၢ်ခွဲးတၢ်ယာ်, ယစံးဘျုးစ့ၢ်ကီးခိၣ်နၢ်ကိးဒ်နီၢ်ဂၤဒဲးလၢဟ့ၣ်ယၤတၢ်ခွဲးတၢ်ယာ်ဒ်သိး ယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. ဖဲယဖျိ M.Div ဝံၤဒီး ယကဘၣ်လဲၤဟ့ၣ်တၢ်ကစီၣ်ဆူဟံၣ်တဖျၢၣ်, ဟံၣ်မ့ၢ်ဟံၣ်လၢအက့ဒိၣ်, ဒီးအဝဲတဲယၤ သရၣ်မုၣ် နမ့ၢ်ဟဲဟ့ၣ်တၢ်ကစီၣ်န့ၣ်, ယၤန့ၣ်ပှၤခရံာ်ဖိ, ဘၣ်ဆၣ်သနာ်က့န့ၣ် ယဝၤန့ၣ်တမ့ၢ်ပှၤခရံာ်ဖိဘၣ်, ဒီးမ့ၢ်စ့ၢ်ကီးကလုာ်ဂၤ, အဃိသတးန့ၣ် ကွၢ်ဟ့ၣ်ကွၢ်ဟ့ၣ်တၢ်ကစီၣ် မ့ၢ်လၢတၢ်ထူးတၢ်တီၤလၢနီၢ်ခိန့ၣ် လၢပှဲၤအါတလၢလံအဃိသတးန့ၣ် တၢ်ထူးတၢ်တီၤဒီးနီၢ်ခိတကပၤန့ၣ် ဒုးတတဲနီတမံၤဘၣ်. ဘၣ်ဃးဒီးကစၢ်ယွၤအတၢ်ဆိၣ်ဂ့ၤန့ၣ် တတဲတၢ်နီတမံၤဘၣ်. ယတဲဝဲဒၣ်လၢသးသမူလၢဟဲလၢယွၤအအိၣ်န့ၣ် ကဘၣ်က့ၤဆူယွၤအအိၣ်, သ့ၣ်နီၣ်နံၤလၢပအိၣ်ဖျဲၣ်အသိးန့ၣ် သ့ၣ်နီၣ်နံၤလၢပကဘၣ်ဟးထီၣ်လၢဟီၣ်ခိၣ်ချၢ, ယတဲတၢ်သးခုကစီၣ်ဖဲန့ၣ်, ယဟီတရါ ယဟ့ၣ်တၢ်ကစီၣ်လၢနံၣ်အိၣ်ဖျဲၣ်န့ၣ် ယဟ့ၣ်တၢ်ကစီၣ်ဘၣ်ထွဲဒီးတၢ်တဲတၢ်သးခုကစီၣ် တၢ်အုၣ်က့ၤခီၣ်က့ၤအဂ့ၢ်ဒီး တုၤမ့ၢ်ယဟ့ၣ်တၢ်ကစီၣ်ဝံၤဒီး ပှၤပၢၤလီၢ်ဆ့ၣ်နီၤတဂၤတဲ, ဆရာမနွယ်ဇင်လင်းကတော့ ထမင်းမစားတော့ဘူးနဲ့တူတယ်. အဝဲတဲန့ၣ်, ထမင်းမစားတော့ဘူးနဲ့တူတယ်. ယသးတမုာ်ဘၣ်. ထမင်းစားဖို့က ပှၤတဆၢန့ၣ် အီၣ်ဘၣ်တၢ်တမ့ၢ်ထဲမ့ၢ်ဘၣ် လၢအီၣ်လၢအီလၢာ်လံဒီးတလိၣ်လၢၤဘၣ်. ယဆိကမိၣ်ဒ်န့ၣ်ဒီး ယတဲသရၣ်တဂၤဘၣ်မတၤဘၣ်တဲ, ယတအီၣ်မ့ၤလၢၤဘၣ်, လီၤဂာ်ပှၤတဂၤတအီၣ်မ့ၤလၢၤဘၣ်လဲၣ်. ယသးတမုာ်ဘၣ်. တမ့ၢ်ထဲအဝဲန့ၣ်တဘျီဘၣ်, တဘျီဘၣ်တဘျီန့ၣ် ပသကိးသ့ၣ်တဖၣ်မ့ၢ်ဂ့ၤ, ပမၤလိတၢ် ပဟးထံၣ်တၢ် ဘၣ်တၢ်တဲပှၤဒ်လဲၣ်န့ၣ် သုမ့ၢ်တဲပှၤဂၤတၢ်သးခုကစီၣ်န့ၣ် မၤတၢ်ဒ်သိးသုမၤဆူၣ်မၤစီးပှၤဂၤလီၤ. အိၣ်မုာ်မုာ်ခုၣ်ခုၣ် အိၣ်ဒီးတၢ်နၢ်ပၢၢ်ဒီးအဲၣ်လိာ်ကွံလိာ်စၢ်သးန့ၣ် အဝဲန့ၣ်ဝံလီၤလၢပှဲၤလီၤ. ဘၣ်ဆၣ်သနာ်က့လံာ်ဟဲတုၤလၢယအိၣ်တဘ့ၣ်န့ၣ် တဲဝဲဒၣ်ထိၣ်ဟူးထိၣ်ဂဲၤတၢ်သးခုကစီၣ်ဒီး မ့ၢ်စ့ၢ်ကီးယတၢ်သးစဲဝဲဒၣ် ယစံးဘျုးကစၢ်ယွၤဒိၣ်မး ကစၢ်ယွၤအတၢ်ဘျုးလီၤ. တၢ်ဆၢကတီၢ်လၢတၢ်သးခုကစီၣ်ကကၤလီၤ. အဆၢကတီၢ်န့ၣ်ဒီး နဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်ဒ်သိး ပကဘၣ်ထိၣ်ဟူးထိၣ်ဂဲၤလိာ်ပသးလၢ တၢ်သးခုကစီၣ်အဃိဒီး စံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တနံၤညါအံၤ တၢ်သိၣ်လိလံာ်စီဆှံန့ၣ် ကမ့ၢ်ဝဲဒၣ် ယက emphasize လၢ the importance of evangelism မး, တၢ်မၤတၢ်သးခုကစီၣ်န့ၣ် အရ့ဒိၣ်ထဲလဲၣ် အကါဒိၣ်ထဲလဲၣ်န့ၣ် က emphasize ဒၣ်အဝဲန့ၣ်လီၤ. အဃိသတးန့ၣ်ဒီး မ့မ့ၢ်လၢယွၤအတၢ်ဖံးတၢ်မၤဒုန့ၣ် ဘၢၣ်ကဝီၤကအိၣ်ဝဲဒၣ်အါမံၤအါကလုာ်ဘၣ်ဆၣ်သနာ်က့ဒီး တနံၤညါအံၤကမ့ၢ်ဒၣ် တၢ်သးခုကစီၣ်အကါဒိၣ်ထဲလဲၣ်န့ၣ်လီၤ. တၢ်အဂၤမ့ၢ်လၢယတတဲဘၣ်အဃိသတးန့ၣ် ခဲကနံၣ်န့ၣ် သရၣ်မုၣ်နွဲၣ်စ့လ့မ့ၢ်တအီၣ်ဘၣ်မ့ၢ်ဒီးအဝံၤလီၤ. တနံၤညါအံၤ ပကမၤလိတၢ်သးခုကစီၣ်န့ၣ် လံာ်စီဆှံန့ၣ် ပမ့ၢ်ကွၢ်ဖဲ ယဟ့ၣ်လီၤဝဲဒၣ် handout အိၣ်လၢလံာ်အဘီဘီတဘ့ၣ်ညါအံၤအပူၤ အခီၣ်ထံးကတၢၢ်တခါန့ၣ်လီၤ. ခီၣ်ထံးကတၢၢ်တခါန့ၣ် ကမ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ် တၢန့ၣ် တဲဝဲဒၣ်, မ့ၢ်နထံၣ်သးသမူတဖျၢၣ်လၢယွၤအက့ၢ်အဂီၤအိၣ်လၢအပူၤဧါ. အဲၣ်အီၤ, အဲၣ်အီၤ, ဒီးစံးလီၤနသး, ပှၤဝဲအံၤဒီးယၤ, မုၢ်ကအိၣ်တနံၤ ပကလဲၤသကိးဆူမူခိၣ်လီၤ. ယဖး John Bunyan ကွဲးတၢ်ဝဲန့ၣ်ဒီး ယဆိကမိၣ်ယသးပူၤန့ၣ် တအိၣ်ဘူးဒ်န့ၣ်နီတဘျီဘၣ်. ယဆိကမိၣ်ပှၤတဂၤလၢပစၢၤန့ၣ် ဘၣ်တဲတၢ်သးခုကစီၣ်ဒ်န့ၣ် ပဆိကမိၣ်ထီဘိ, ဘၣ်ဆၣ်သနာ်က့န့ၣ် ပှၤဝဲအံၤဒီးယၤမူကိၣ်တန့ၢ် ပကလဲၤသကိးဆူမူခိၣ်လီၤန့ၣ် တဆိကမိၣ်ဘူးနီတဘျီဘၣ်. ဖဲန့ၣ်တခါန့ၣ် တၢ်ထိၣ်ဘၣ်ယသးအိၣ်ဒၣ်တခါန့ၣ်မ့ၢ်တၢ်မနုၤလဲၣ်န့ၣ်, မ့ၢ်နထံၣ်သးသမူတဖျၢၣ်လၢအိၣ်ဒီးယွၤအက့ၢ်အဂီၤ ပှၤကညီတဂၤ အတၢ်အိၣ်သးန့ၣ် အိၣ်ဒၣ်ခံခါလီၤ. တခါန့ၣ် ပနီၢ်ခိလၢမ့ၢ်ဟီၣ်ခိၣ်, လၢတခါန့ၣ် ပနီၢ်သးလၢမ့ၢ်, ပနီၢ်ခိလၢယွၤ ဘၣ်တၢ်တ့လီၤလၢဟီၣ်ခိၣ်, ခံခါတခါန့ၣ် မ့ၢ်ဝဲဒၣ်ယွၤအက့ၢ်အဂီၤ. ဆိုတော့ တၢ်လၢဟီၣ်ခိၣ်စါမ့ၢ်န့ၣ် ပယီၤတံၢ်အီၤ, ပဟးလၢအဖီခိၣ်, တဘျီဘျီပထူပှဲၤလီၤ ပခးထံဖဲန့ၣ်, တဘျီဘျီန့ၣ် ပမၤဟးဂီၤအီၤဖဲန့ၣ်, မ့မ့ၢ်ဟီၣ်ခိၣ်ဒုန့ၣ် ပမၤအကလုာ်ကလုာ်လီၤ. တဘျီဘျီန့ၣ် ပထံၣ်ပှၤကညီဘၣ်သ့ၣ်သ့ၣ်န့ၣ် ပအိၣ်ပတၢ်ရ့လိာ်ဘၣ်ထွဲလိာ်သးဒီးပှၤကညီသ့ၣ်တဖၣ်, ပကထံၣ်အဝဲဒ်သိးဟီၣ်ခိၣ်လီၤ. ဘၣ်ဆၣ်သနာ်က့န့ၣ် John Bunyan ဒုတဲဝဲဒၣ်လၢ ထံၣ်ပှၤဝဲန့ၣ် ဒ်ယွၤအက့ၢ်အဂီၤအိၣ်လၢအပူၤမး. ပမ့ၢ်သ့ၣ်ညါဒီး ပမ့ၢ်ထံၣ်ပှၤတဂၤဒ်ယွၤအက့ၢ်အဂီၤအိၣ်လၢအပူၤန့ၣ် ပကပာ်လုၢ်ပာ်ပှ့ၤအီၤလီၤတံၢ်လီၤဆဲးလီၤ. ပကပာ်လုၢ်ပာ်ပှ့ၤအီၤ ပကရ့ဒီးအီၤ တၢ်ခဲလၢာ်န့ၣ် ကမ့ၢ်ဝဲဒၣ်တၢ်အမုာ်, ကအိၣ်ဒၣ်ထဲလၢပတၢ်ဟ့ၣ်လၢအဝဲဒၣ်အဂီၢ်, အိၣ်ထဲတၢ်ဂ့ၤသ့ၣ်တဖၣ်လီၤ. တၢ်တဂ့ၤတဝါမ့ၢ်ဂ့ၤ, တၢ်အၢတၢ်သီမ့ၢ်ဂ့ၤ, မၤကီမၤခဲလိာ်သးမ့ၢ်ဂ့ၤသ့ၣ်တဖၣ်န့ၣ် တမ့ၢ်ကအိၣ်ဘၣ်. ဘၣ်ဆၣ်သနာ်က့ဒီးအါတက့ၢ်န့ၣ် တဘျီဘျီပသးပူၤန့ၣ် ကဲထီၣ်ဝဲဒၣ် ပဝဲသ့ၣ်ပှၤဟီၣ်ခိၣ်ဖိအသးပူၤ, ပထံၣ်ဝဲဒၣ်ပှၤဟီၣ်ခိၣ်ဖိဒ်သိးဟီၣ်ခိၣ်အကမူၣ်လၢ ပယီၤတံၢ်အီၤ, ပမၤဘၣ်အၢဘၣ်သီအီၤ, ပမၤဟးဂီၤအီၤသ့ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်တခါ, ခံခါတခါန့ၣ်မ့ၢ်ဝဲဒၣ် တၢ်အိၣ်ဒီးတၢ်သးခုကစီၣ်န့ၣ် ပာ်ဃုာ်တဘျီဃီဒီးမူဒါလၢတၢ်ကဘၣ်ဟ့ၣ်ခီဟ့ၣ်နီၤအီၤလီၤ. William Barclay ပဝဲသ့ၣ်ကိးဒံနီၢ်ဂၤဒဲး ပမ့ၢ်ပှၤသ့ၣ်တဖၣ်လၢအမၤန့ၢ်တၢ်သးခုကစီၣ်, ပတဲလၢတၢ်သးခုကစီၣ်န့ၣ်န့ၣ် ခဲမုၢ်ဆ့ၣ်န့ၣ် ပသရၣ် Doctor စံသူ အညါပူၤန့ၣ် အဝဲကတဲဝဲဒၣ်တၢ်ဖးထီဘၣ် ဂ့ၤဂ့ၤဘၣ်ဘၣ် ဘၣ်ထွဲဒီးတၢ်သးခုကစီၣ်လီၤ. တၢ်သးခုကစီၣ်န့ၣ် ပမ့ၢ်တဲလၢအဖုၣ်န့ၣ် မ့ၢ်ဒၣ်ကစၢ်ခရံာ်တၢ်တူၢ်သံသးလၢပဂီၢ် ဒီးအုၣ်က့ၤခီၣ်က့ၤပှၤ, သ့စီကွံာ်ပတၢ်ဒဲးဘးလၢသွံၣ်စီဆှံ, ဂဲၤဆၢထၢၣ်သမူထီၣ်က့ၤ, အဝဲန့ၣ်မ့ၢ်ဒၣ်တၢ်သးခုကစီၣ်လီၤ. ပမ့ၢ်တဲအဖုၣ်ကတၢၢ်န့ၣ်, အဃိသတးန့ၣ် တၢ်ဝဲန့ၣ် ပဝဲသ့ၣ်ကိးဒံနီၢ်ဂၤဒဲး ဖဲပဆ့ၣ်နီၤဖဲအံၤန့ၣ် ပမၤန့ၢ်လီၤ. ပသ့ၣ်ညါလီၤ, ပဒိးန့ၢ်လီၤ. တုၤမ့ၢ်ပဒိးန့ၢ်န့ၣ် တဘျီဃီပအိၣ်ဒီးမူဒါလၢပကဘၣ်ဟ့ၣ်ခီဟ့ၣ်နီၤအီၤန့ၣ်လီၤ. ပကမၤလိလံာ်စီဆှံအခီၣ်ထံးတတီၤ ဒ်တၢ်တိာ်ထူပာ်ဖျါဝဲအသိး, တၢ်မၤလိဖံလံးပံးအဆၢဒိၣ် 1 အဆၢဖိ 12 န့ၣ်လီၤ. ယကဖးဒီးတစဲးန့ၣ်လီၤ. ဒီပုၢ်သ့ၣ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါလၢတၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤတၢ်သးခုကစီၣ်လံ. အဝဲန့ၣ်န့ၣ် တၢ်မၤအသးလၢယၤအံၤ, စီၤပီလူးတဲတၢ်မၤအသးလၢအီၤ မ့ၢ်တၢ်မနုၤလဲၣ်. ပမ့ၢ်ကွၢ်ဖဲအံၤန့ၣ်န့ၣ် ကမ့ၢ်ဝဲဒၣ်ဖဲစီၤပီလူးလဲၤလီၤဘၣ်ဃိာ် လၢဝ့ၢ်ရိမ့ၤ ခံဘျီတဘျီ, ပမ့ၢ်တဲန့ၣ်မ့ၢ်ဝဲဒၣ်အကတၢၢ်တဘျီ, ဒီးအဝဲအိၣ်လၢ ဃိာ်ပူၤ, ရိမ့ၤအဃိာ်ပူၤဒီး အဝဲကွဲးဝဲဒၣ်လံာ်ဝဲအံၤန့ၣ်လီၤ. ဖဲန့ၣ်န့ၣ် အဝဲတကွဲးထဲလံာ်ဖံလံးပံးဘၣ်, ကွဲးဝဲဒၣ်ဖံလံမိၣ်မ့ၢ်ဂ့ၤ, အ့းဖ့းစူးမ့ၢ်ဂ့ၤဒီး ကလီးစဲသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ဒီး အဝဲကွဲးတၢ်ဝဲအံၤန့ၣ် ဘၣ်မနုၤအဃိလဲၣ်န့ၣ် ပှၤဆိကမိၣ်ကမၣ်အီၤ, ပှၤယူဒၤဖိသ့ၣ်တဖၣ်ဆိကမိၣ်ကမၣ်အီၤလၢအဝဲဟဲကိးဝဲဒၣ် စီၤတြီဖံမုၣ် လၢယရူၤၡလ့ၣ်တၢ်လုၢ်ဟံၣ်ပူၤ, အဝဲန့ၣ် စီၤတြီဖံမုၣ်န့ၣ် မ့ၢ်ဝဲဒၣ်ပှၤဟ့းလ့းဖိ, ပှၤအ့းဖ့းစူးဝ့ၢ်ဖိ, အဝဲန့ၣ်န့ၣ် တကြၢးပှၤကိးနုာ်အီၤဆူ ယရူၤၡလ့ၣ်တၢ်လုၢ်ဟံၣ်ပူၤဘၣ်. စီၤပီလူးစ့ၢ်ကီး တကိးနုာ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီးလၢတၢ်ဆိကမိၣ်ကမၣ်အီၤအဃိသတးန့ၣ်ဒီး ဘၣ်တၢ်ဖီၣ်န့ၢ်အီၤတဆီတဆီန့ၣ် လဲၤလီၤဘၣ်ဝဲဒၣ် ဃိာ်ပူၤဖဲ AD 60 ဒီး 62 အဘၢၣ်စၢၤဝဲန့ၣ်န့ၣ် ဘၣ်တၢ်ကွဲးဝဲဒၣ်လံာ်ဝဲန့ၣ်လီၤ. အဝဲကွဲးန့ၣ် မ့ၢ်ဒ်သိးကမၤမုာ်က့ၤဝဲဒၣ်ပှၤအ့းဖ့းစူးခိၣ်နၢ်သ့ၣ်တဖၣ်. ဘၣ်မနုၤအဃိသတးလဲၣ်န့ၣ် အ့းဖ့းစူးဝ့ၢ်ဖိသ့ၣ်တဖၣ်န့ၣ် အသူၣ်ကိၢ်သးဂီၤ အသူၣ်ကိၢ်သးဂီၤဝဲဒၣ်လၢ စီၤပီလူးအဂီၢ်. အဃိသတးန့ၣ်န့ၣ် အဝဲကွဲးဝဲဒၣ်တၢ်ဝဲအံၤဖဲအအိၣ်လၢ ဃိာ်ပူၤအဆၢကတီၢ်န့ၣ်လီၤ. အဝဲကွဲးဒၣ် ပုၢ်သ့ၣ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါ တၢ်မၤအသးလၢယၤအံၤ ကဲထီၣ်ကဒါက့ၤ တၢ်မၤတၢ်သးခုကစီၣ်လံ, အ mindset တၢ်လၢအဝဲကွၢ်ဆၢၣ်မဲာ်ဘၣ်အဝဲန့ၣ်န့ၣ် အဝဲတပာ်ဒ်သိးတၢ်ကီတၢ်ခဲလၢအကမၤဟးဂီၤအဝဲ, အဝဲတပာ်ဒ်သိးတၢ်လၢအကမၤဟးဂီၤအသး အဝဲအသးတဟးဂီၤဘၣ်. အဝဲဆိကမိၣ်ထီၣ်ဝဲဒၣ် တၢ်အံၤမ့ၢ်ဒၣ်တၢ်ခွဲးတၢ်ယာ်လၢအဝဲဒၣ်အဂီၢ် ဒ်သိးကမၤတၢ်သးခုကစီၣ်လီၤ. ပမ့ၢ်ကွၢ်က့ၤဖဲလံာ်နီၢ်လီၤညါပူၤန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် တၢ်ဂ့ၢ်မိၢ်ပှၢ် ကစၢ်ယွၤစူးကါတၢ်အိၣ်သးကိးမံၤဒဲးလၢတၢ်သးခုကစီၣ်အဂီၢ် တၢ်အိၣ်သးဖဲတၢ်ကွဲးအခါ ဘၣ်တၢ်ကွဲးအီၤဖဲစီၤပီလူးလီၤဘၣ်ဆူရိမ့ၤအဃိာ်ပူၤအခါန့ၣ်လီၤ. တုၤမ့ၢ်ပကွၢ်တၢ်ဝဲအံၤန့ၣ်ဒီး တၢ်လၢပမၤလိန့ၣ်မ့ၢ်ဝဲဒၣ်တၢ်, တၢ်သးခုကစီၣ်မ့ၢ်တၢ်အကါဒိၣ်ကတၢၢ်လီၤ. စီၤပီလူး အဝဲအိၣ်လၢဃိာ်ပူၤ, ဒီးန့ၢ်ဘၣ်တၢ်ခွဲးတၢ်ယာ်လၢမၤတၢ်သးခုကစီၣ်ဝဲအံၤ, အဝဲတမၤတၢ်အဂၤဘၣ်, မၤတၢ်သးခုကစီၣ်လၢဃိာ်ပူၤ မ့ၢ်တၢ်အကါဒိၣ်ကတၢၢ်န့ၣ်လီၤ. ခံ, ကစၢ်ခရံာ်ပၢၤဃာ်တၢ်ခဲလၢာ်, အိၣ်လၢဃိာ်ပူၤဘၣ်ဆၣ်သနာ်က့ဒီး ယကစၢ်ခရံာ်ပၢၤဃာ်အီၤ, ဟ့ၣ်အီၤတၢ်ခွဲးတၢ်ယာ်ဒ်သိး အကမၤဘၣ်တၢ်သးခုကစီၣ် သၢခါတခါ, ယွၤအစိကမီၤဒိၣ်လၢတၢ်နးတၢ်ဖှီၣ်အပူၤ, တၢ်နးတၢ်ဖှီၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ယွၤအစိဒိၣ်ကမီၤထီဝဲဒၣ်, ပှၤစူၢ်က့ၤနာ်က့ၤတၢ်ခဲလၢာ်အဖီတၢၣ်အဒိၣ်ကတၢၢ် ကြၢးမ့ၢ်တၢ်ဆှၢက့ၤသးသမူဆူခရံာ်အအိၣ်န့ၣ်လီၤ. ပှၤစုဖီလာ် တၢ်ဒုးဘၣ်ထွဲဒီးပတၢ်အိၣ်မူ, ပှၤစူၢ်က့ၤနာ်က့ၤကစၢ်ခရံာ်ခဲ ကစၢ်ယ့ၣ်ၡူးခဲလၢာ်အတၢ်မၤအကါဒိၣ်ကတၢၢ်, ဒီးအဖီတၢၣ်ကဘၣ်မ့ၢ်တၢ်ရၤလီၤတၢ်သးခုကစီၣ်န့ၣ်လီၤ. တဘၣ်မ့ၢ်နီၢ်တဂၤအတၢ်မုာ်တၢ်ခုၣ်ဒီးအတၢ်ဘံၣ်တၢ်ဘၢအဂီၢ်ဘၣ်. ဖဲမုၢ်ကပနၢ်ဟူဝဲဒၣ်တၢ်ကစီၣ် တဲဝဲဒၣ်လၢတၢ်လၢ ပဘၣ်မၤအီၤသ့ၣ်တဖၣ်အဂီၢ် တၢ်ခွဲးတၢ်ယာ်န့ၣ် ဆံးလီၤစှၤလီၤ. မ့ၢ်စဲဃဲးလီၤ. ပသ့ၣ်ညါတၢ်ဘၢၣ်ကဝီၤအံၤလီၤအံၤလီၤဒီး လၢခံကတၢၢ် ယပာ်ယသး ယတဲ လၢခံကတၢၢ် ပမၤတၢ်မနုၤမးတသ့ ပှၤနီတဂၤမ့ၢ်တအိၣ်လၢၤ, မ့ၢ်အိၣ်တ့ၢ်ဒၣ်ယၤဒီး ယကပာ် ပှၤကညီတဂၤလီၤန့ၣ်, ပှၤဝဲန့ၣ်န့ၣ် ကဘၣ်မ့ၢ်ဒၣ်ပှၤလၢယကဘၣ်မၤအီၤတၢ်သးခုကစီၣ်, မ့တမ့ၢ်ယဘၣ်မၤယွၤအတၢ်မၤလီၤ. ယပာ်လီၤယသးထဲန့ၣ်လီၤ. ယတဲ ပအိၣ်န့ၣ် ဖိစၢၤတဂၤ ယတဲအီၤ ဖိစၢၤဧၢ, တၢ်ကီတၢ်ခဲအိၣ်ကလုာ်ကလုာ်ဘၣ်ဆၣ်သနာ်က့န့ၣ်ဒီး ပသးဟးဂီၤအလီၢ်ဒုတအိၣ်ဘၣ်. မ့ၢ်လၢပတမၤဘၣ်ကစၢ်ယွၤအတၢ်မၤဒ်သိးလၢညါလၢၤဘၣ်, ပတမၤဘၣ်ကီၢ်တၢ်အိၣ်ဖှိၣ်ဘၣ်တၢ်မၤလိစ့ၢ်ကီး, တၢ်အိၣ်အကလုာ်ကလုာ်န့ၣ် ပဟးထီၣ်ဟးလီၤ ဘၣ်လီၤဘၣ်စး ဘၣ်ဆၣ်သနာ်က့န့ၣ် ပှၤမ့ၢ်အိၣ်ထဲတဂၤဖဲပကပၤန့ၣ် တၢ်ဝဲန့ၣ်ပာ်လၢကစၢ်ယွၤဟ့ၣ်ပှၤတၢ်ခွဲးတၢ်ဒ်သိး ပကမၤအဝဲဒၣ်အတၢ်မၤ အဝဲန့ၣ်န့ၣ်မ့ၢ်ဝဲဒၣ်ယတၢ်ပာ်ယသး လၢတၢ်နးတၢ်ဖှီၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး တသ့ဖဲသ့ဒု ခံဆၢတဆၢ မ့ၢ်စ့ၢ်ကီးစီၤပီလူးအတၢ်ကွဲးလီၤ. ဖဲ AD 57 န့ၣ်န့ၣ် အဝဲဒၣ်ကိးဝဲဒၣ် ပှၤအ့းဖ့းစူးခိၣ်နၢ်သ့ၣ်တဖၣ်ဖဲ ဖံလ့ၣ်တူာ် အဝဲကိးဝဲဒၣ်ဖဲန့ၣ်ဒီး တယံာ်တမီၢ်ဘၣ်ဒီးသးကဘၣ်လဲၤဆူ ယရူၤၡလ့ၣ် ဒီးသးကဘၣ်တၢ်ဖီၣ်န့ၢ်အီၤလီၤ. အဃိသတးန့ၣ်ဒီး တချုးတၢ်ဆၢကတီၢ်ဝဲန့ၣ် အဝဲကိးဝဲဒၣ် အ့းဖ့းစူးခိၣ်နၢ်သ့ၣ်တဖၣ် ဒီးအဝဲတဲပျးက့ၤဝဲဒၣ်အတၢ်လဲၤခီဖျိလၢတၢ်သးခုကစီၣ်အဂ့ၢ်အကျိၤ, အဝဲမၤတၢ်ထဲလဲၣ်, ဘၣ်ကွၢ်ဆၢၣ်မဲာ်တၢ်ထဲလဲၣ်, ဘၣ်ဆၣ်သနာ်က့ဒီးဒိးန့ၢ်ဘၣ်တၢ်အဘျုးထဲလဲၣ်, ကစၢ်ယွၤအစုအိၣ်ဒီးအဝဲထဲလဲၣ်န့ၣ် အဝဲအုၣ်က့ၤသးလၢတၢ်ဂ့ၢ်သ့ၣ်တဖၣ်အံၤအဂီၢ်န့ၣ်လီၤ. ပကကွၢ်က့ၤဖဲလံာ်နီၢ်လီၤအပူၤန့ၣ်လီၤ. တၢ်ဂ့ၢ်မိၢ်ပှၢ်, တၢ်ပာ်လုၢ်ပာ်ပှ့ၤယွၤအတၢ်မၤအါန့ၢ်ဒံးနီၢ်တဂၤအသးသမူန့ၣ်လီၤ. လံာ်စီဆှံတၢ်အိၣ်သးဖဲတၢ်ကွဲးအီၤအခါ, တချုးစီၤပီလူးလဲၤဆူယရူၤၡလ့ၣ်န့ၣ် အဝဲကိးထီၣ်အ့းဖ့းစူးခိၣ်နၢ်တဖၣ် လၢတၢ်ထံၣ်လိာ်သးလၢခံကတၢၢ်အဂီၢ်လီၤ. အဂ့ၢ်ဒ်အံၤ, စီၤပီလူးသ့ၣ်ညါလၢကဘၣ်တူၢ်တၢ်ဖဲယရူၤၡလ့ၣ်တဘျီအံၤအကတီၢ်န့ၣ်လီၤ. တၢ်ဒုးပလီၢ်ပာ်စၢၤအီၤဒၣ်ကယၢၢ်ဘၣ်ဆၣ်, စီၤပီလူးအသးဆၢန့ၢ်တၢ်ထဲတမံၤ, မ့ၢ်လၢတၢ်သးခုပူၤအဝဲကမၤဝံၤအတၢ်ဖံးတၢ်မၤလၢကစၢ်ယွၤမၢလီၤအီၤန့ၣ်လီၤ. အဝဲန့ၣ်ကြၢးမ့ၢ်စ့ၢ်ကီး ပဝဲသ့ၣ်ကိးဒံနီၢ်ဂၤဒဲးအတၢ်ပာ်သးန့ၣ်လီၤ. ဆၢကတီၢ်လၢခံကတၢၢ်တကတီၢ်လၢ ပဂီၢ်ဒၣ်လဲာ်န့ၣ်န့ၣ် မူမ့ၢ်ဂ့ၤ သံမ့ၢ်ဂ့ၤ မ့ၢ်ဒၣ်ယွၤအဂီၢ်လီၤ. မ့ၢ်ဒၣ်ကစၢ်တၢ်သးခုကစီၣ်အဂီၢ်လီၤဒုန့ၣ် ဘၣ်သ့ၣ်နီၣ်လီၤ. အပူၤကွံာ်တလါ ပှၤဒီဖိမိၢ်ခံဂၤ ဘၣ်တၢ်မၤသံအီၤဆူၣ်စီၣ် ခူၣ်လီၤအပူၤလၢတၢ်သွၣ်ခိၣ်, မိၢ်ဒုန့ၣ်မ့ၢ်ဒၣ်ပှၤစူၢ်က့ၤနာ်က့ၤကစၢ်ခရံာ်လၢပျီသီဒီး တဒိးဘျၢဘၣ်ထံဒံးဘၣ်. ကျိဘၣ်အီၤဃိးဘီမးဒီး သးသမူဟးထီၣ်လီၤ. ဘၣ်ခူၣ်လီၤပူၤလၢတၢ်သွၣ်ခိၣ် မၤဘ့ၣ်လီၤစ့ကူစ့ကၤခဲလၢာ်, ဘၣ်တၢ်မၤတ့ၢ်အီၤ. အဝဲတစူးကွံာ်အတၢ်စူၢ်တၢ်နာ်ဘၣ်. အဝဲတူၢ်သံသးလၢတၢ်စူၢ်တၢ်နာ်ဝဲန့ၣ်အဂီၢ်န့ၣ်လီၤ. ပကကွၢ်က့ၤလၢလံာ်နီၢ်လီၤပူၤ တၢ်လၢပမၤလိန့ၣ်တဖၣ်, စီၤပီလူးဟ့ၣ်လီၤသးလၢာ်လၢာ်ဆ့ဆ့, တကွၢ်တၢ်လၢအဘျုးအဂီၢ်နီတစဲးဘၣ်. ပသ့ၣ်ညါလီၤ, မုၢ်မဆါတနံၤညါအံၤ, တၢ်မၤတၢ်သးခုကစီၣ်တၢ်မၤ လၢတၢ်ကွၢ်တၢ်လၢအဘျုးအဂီၢ်န့ၣ် အိၣ်အါမးဒ်န့ၣ်, တလိၣ်ပတဲအါအါဂီၢ်ဂီၢ်လၢၤဘၣ်. စီၤပီလူးတမ့ၢ်ပှၤဒ်န့ၣ်ဘၣ်. ခံခါတခါ ယွၤအတၢ်တိာ်ဒီးအတၢ်ကိး, ဖဲမုၢ်ကီၢ်ပသ့ၣ်ညါလီၤ, မးသဲအဆၢဒိၣ် 28 အဆၢဖိ 19, ကစၢ်ယွၤအတၢ်တိာ်ဒီးအတၢ်ကိးန့ၣ် မ့ၢ်တၢ်မနုၤလဲၣ်. ပသ့ၣ်ညါကိးဒံနီၢ်ဂၤဒဲး, ယွၤအတၢ်ကိးဝဲန့ၣ်န့ၣ် မ့ၢ်ဝဲဒၣ် ပဝဲသ့ၣ်ကိးဒံနီၢ်ဂၤဒဲး, ပကရၤလီၤတၢ်သးခုကစီၣ်ဆူဟီၣ်ခိၣ်ဒီဘ့ၣ်န့ၣ်လီၤ. သၢန့ၣ် ယွၤအတၢ်သးခုကစီၣ်အိၣ်ဒီးအလၤကပီၤ. ကစၢ်ယွၤအတၢ်သးခုကစီၣ်န့ၣ် အိၣ်ဒီးအလၤကပီၤ. အဂ့ၢ်ဒ်အံၤ, တၢ်သးခုကစီၣ်ဝဲန့ၣ် မ့ၢ်တၢ်ထဲတမံၤဧိၤလၢအအုၣ်က့ၤခီၣ်က့ၤပှၤဟီၣ်ခိၣ်ဖိလီၤ. ပမ့ၢ်ကွၢ်မၤတၢ်အဆၢဒိၣ် 4 အဆၢဖိ 12 န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. မ့ၢ်စ့ၢ်ကီးတၢ်သးခုကစီၣ်လၢအပာ်တီပာ်လိၤပဝဲသ့ၣ် ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 21 န့ၣ်လီၤ. မ့ၢ်စ့ၢ်ကီး တၢ်သးခုကစီၣ်လၢအမၤသီထီၣ်က့ၤပှၤကညီအတၢ်အိၣ်မူလၢအလီၢ်လံၤန့ၣ်လီၤ. တံတူးအဆၢဒိၣ် 3 အဆၢဖိ 5 န့ၣ်လီၤ. လွံၢ်, တၢ်ကျဲးစၢးမၤတၢ်အိၣ်ဒီးတၢ်သးစူၤ ခိၣ်နၢ်အါမး ပနၢ်ပၢၢ်လိာ်ပသး, ပနၢ်ပၢၢ်လီၤ. ပှၤအါမးန့ၣ်ကဲဒီး ပာ်တ့ၢ်တၢ်ဖံးတၢ်မၤ အိၣ်ဒီးတၢ်သူၣ်လီၤဘှံးသးလီၤတီၤ, တၢ်သူၣ်ဟးဂူာ်သးဟးဂီၤ, ဘၣ်ဆၣ်သနာ်က့န့ၣ်ဒီး ဒ်စီၤပီလူးအတၢ်ကွၢ်ဆၢၣ်မဲာ်အဖီခိၣ် အဝဲအိၣ်ဒီးတၢ်သးစူၤ ဒီးကျဲးစၢးဝဲအဂ့ၤကတၢၢ်အသိးန့ၣ်ဒီး ပကဘၣ်မၤလိန့ၢ်စ့ၢ်ကီးန့ၣ်လီၤ. ယဲၢ်န့ၣ်မ့ၢ်ဝဲဒၣ် ယွၤအတၢ်မၤမ့ၢ်ပှၤခဲလၢာ်အဂီၢ်လီၤ. တဘျီဘျီ မၤသးဒ်သိးတၢ်မၤတၢ်သးခုကစီၣ်အတၢ်မၤန့ၣ် မ့ၢ်ဝဲဒၣ်တၢ်သးခုကစီၣ်ဝဲၤကျိၤအဂီၢ်လီၤ. တၢ်မၤတၢ်သးခုကစီၣ်န့ၣ် မၤသးဒ်သိးတၢ်သးခုကစီၣ်ဝဲၤကျိၤပှၤနဲၣ်တၢ်အဂီၢ်လီၤ. တၢ်မၤတၢ်သးခုကစီၣ်န့ၣ် မၤသးဒ်သိးတၢ်မၢဖိလၢအလဲၤအိၣ်လၢတၢ်မၢလီၤသ့ၣ်တဖၣ်အဂီၢ်လီၤ. တၢ်ကဲထီၣ်အသးဒ်န့ၣ်န့ၣ် နီၢ်နီၢ်တခီန့ၣ်န့ၣ် ပမ့ၢ်ကွၢ် လံာ်မၤကူးအဆၢဒိၣ် 16 အဆၢဖိ 15 န့ၣ်န့ၣ် မ့ၢ်ဝဲဒၣ်ပှၤခဲလၢာ်အဂီၢ်, ပှၤလၢအစူၢ်က့ၤနာ်က့ၤကစၢ်ခရံာ်ကိးဒံနီၢ်ဂၤဒဲးန့ၣ်န့ၣ် ကဘၣ်မၤတၢ်သးခုကစီၣ်န့ၣ်လီၤ. တၢ်ဒုးဘၣ်ထွဲဒီးပတၢ်အိၣ်မူန့ၣ်လီၤ. တၢန့ၣ်မ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ်ဆူတၢ်အိၣ်မူအဘၢၣ်ကဝီၤခဲလၢာ်အပူၤ. တုၤမ့ၢ်ပတဲလၢတၢ်အိၣ်မူအဘၢၣ်ကဝီၤခဲလၢာ်အပူၤန့ၣ်ဒီး ပနၢ်ပၢၢ်သ့လီၤ. ပမ့ၢ်မၤတၢ်ဂုၤထီၣ်ပသီထီၣ်မ့ၢ်ဂ့ၤ တၢ်လၢပမၤအီၤတမံၤဂ့ၤတမံၤဂ့ၤ, ပသးဝံၣ်အီၤမ့ၢ်ဂ့ၤ, တၢ်လၢပလိာ်ကွဲအီၤသ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ် ကီၢ်ပယီၤပှၤခရံာ်ဖိလၢအလိာ်ကွဲတၢ်သ့ၣ်တဖၣ် ဒိးန့ၢ်ဘၣ်ဝဲဒၣ်တၢ်မၤနၢၤလီၤလီၤဆီဆီလၢပှၤကညီဒၣ်လဲာ်တဆိကမိၣ်သ့ၣ်တဖၣ်နီၤ. ယကွၢ် ပှၤကမဲာ်ဆူအမ့ၢ်ပှၤကီဒ်လဲၣ်, လဲၤဃ့သ့ၣ်တဖၣ်ဒီး ဘၣ်သူၣ်ဘၣ်သးယၤ, တၢ်ဆံၣ်သ့ၣ်တဖၣ်, ဆီသ့ၣ်တဖၣ်, မၤနၢၤတၢ် ပှၤတဆၢန့ၣ် ဘါထုကဖၣ်တၢ်ဆူၣ်, တချုးအဝဲသ့ၣ်နုာ်လီၤတၢ်ပြၢန့ၣ်န့ၣ် ဘါထုကဖၣ်တၢ်လီၤ. အမ့ၢ်မၤနၢၤတၢ်ဒီးစံးဘျုးကစၢ်ယွၤ ဒ်န့ၣ်အသိးကရ့ၣ်နံၤ ပိာ်မုၣ်လၢအလိာ်ကွဲမွ့ၢ်ထဲတဂၤန့ၣ်, အလိာ်ကွဲ မၤနၢၤတၢ်တဘျီန့ၣ် ယူၤဒီးဆူ အဆိကတၢၢ်န့ၣ် ယစံးဘျုးယကစၢ်ယွၤလၢယဘါအီၤလီၤ. ယဘၣ်သူၣ်ဘၣ်သး ယကွၢ်အီၤပှၤတဆၢန့ၣ် တသးပ့ၤနီၣ်ကစၢ်ယွၤဘၣ်. လၢတၢ်အိၣ်မူဘၢၣ်ကဝီၤခဲလၢာ်အပူၤန့ၣ်န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအစိာ်ကစၢ်အမံၤ ဒီးမၤတၢ်သးခုကစီၣ်စ့ၢ်ကီးန့ၣ်လီၤ. ခံ, အိၣ်မူလၢတၢ်သ့ၣ်ညါယွၤအတၢ်မၤ, အဝဲန့ၣ်ဒုးပှၤဟဲ ခိၣ်ဆၢကိးဒံနီၢ်ဂၤဒဲးဒုးန့ၣ် မ့ၢ်ခၢၣ်စးဖးဒိၣ်သ့ၣ်တဖၣ်အဃိသတးန့ၣ်ဒီး အလီၢ်တအိၣ်လၢပကတဲအါအါဂီၢ်ဂီၢ်ဒံးဘၣ်လီၤ. သၢ, ဖိးဟူယွၤအဘျုးအဖှိၣ်အတၢ်သးခုကစီၣ်, တုၤမ့ၢ်ပတဲလၢပဖိးဟူတၢ်န့ၣ်မ့ၢ် ပသ့ၣ်ညါကိးဒံနီၢ်ဂၤဒဲးလီၤ. ဘၣ်ဖိးဟူအီၤ နလဲၤဖဲလဲၣ်မ့ၢ်ဂ့ၤ, ဟဲက့ၤဖဲလဲၣ်မ့ၢ်ဂ့ၤ, ဖိးဟူအီၤ. ဆၢကတီၢ်ခဲအံၤန့ၣ် ပှၤဖိးဟူအါ AI ဧါ တဲတဘၣ်အီၤ, AI တခါန့ၣ် ပမ့ၢ်ကနၣ်န့ၣ် ပှၤထးခိၣ်န့ၣ်ထွါဒီးဖဲ AI လီၤ. ဝဲ AI စ့ၢ်မ့ၢ်ပတနၢ်ပၢၢ်အါအါအီၤ, ဘၣ်ဆၣ်သနာ်က့ဒီး ဒ်ပဖိးဟူ AI နီၤ ပဖိးဟူပ phone သ့ၣ်တဖၣ်, ပဖိးဟူ media သ့ၣ်တဖၣ်အသိးန့ၣ်ဒီး ကစၢ်အတၢ်သးခုကစီၣ်စ့ၢ်ကီးန့ၣ်န့ၣ် ပကဘၣ်ဖိးဟူအီၤဒ်န့ၣ်လီၤ. လွံၢ်န့ၣ် ကွၢ်တၢ်လၢတၢ်လီၤထူလီၤယိာ်အဂီၢ် ပမၤတၢ်တမံၤဂ့ၤတမံၤဂ့ၤန့ၣ်န့ၣ် ပကဘၣ်ကွၢ်လၢတၢ်လီၤထူလီၤယိာ်အဂီၢ်လီၤ. မ့ၢ်ဝဲဒၣ်တနံၤလၢတၢ်အိၣ်ဖှိၣ်သရၣ်တဂၤဟဲလၢယအိၣ်ဒီး ပကတိၤသကိးတၢ်ဒီး ပတဲဝဲဒၣ် ပတဲလၢပမၤကစၢ်ယွၤအတၢ်မၤလီၤ. ဘၣ်ဆၣ်သနာ်က့န့ၣ် တၢ်မၤတနီၤနီၤန့ၣ်မ့ၢ် တုၤဆူကစၢ်ယွၤအိၣ်ဘၣ်ဆၣ် ယွၤတူၢ်လိာ်သ့ကစီဒီဧါ. ကစၢ်ယွၤတူၢ်လိာ်ပတၢ်မၤဝဲန့ၣ်ကစီဒီဧါ. အဝဲန့ၣ်န့ၣ် ပမ့ၢ်မၤကွၢ်ပသးလၢပှၤကညီအမဲာ်ညါဒ်န့ၣ် ဘၣ်သ့ၣ်သ့ၣ်ပှၤကညီတူၢ်လိာ်သ့လီၤ. ဘၣ်ဆၣ်သနာ်က့န့ၣ်ဒီး တုၤလၢကစၢ်ယွၤအမဲာ်ညါ ကစၢ်ယွၤမ့ၢ်ကွၢ်ဟီန့ၣ်န့ၣ် ကစၢ်ယွၤမ့ၢ်မၤကွၢ်န့ၣ် မ့ၢ်အဝဲတူၢ်လိာ်ဘၣ်ကသ့ဧါ. အဂ့ၢ်ဒ်အံၤ ကစၢ်ယွၤန့ၣ်ကွၢ်ပသးမး လၢယွၤတၢ်ဖံးတၢ်မၤအဖီခိၣ်န့ၣ်န့ၣ် ပသးဝဲန့ၣ်န့ၣ် မ့ၢ်အိၣ်ထဲလဲၣ်. အဝဲန့ၣ်အလီၢ်အိၣ်လၢပကပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်လၢပမၤတၢ်ဝဲန့ၣ် တုၤလၢယွၤအမဲာ်ညါလံ ယွၤတူၢ်လိာ်အီၤဧါ, လၢတၢ်လီၤထူလီၤယိာ်အဂီၢ်ကစီဒီဧါမ့ၢ်နီၤ. ပမ့ၢ်ထီၣ်သတြီၤတၢ်သးခုကစီၣ်ဘၣ်ထွဲဒီးယွၤအတၢ်အုၣ်က့ၤခီၣ်က့ၤဒီးသးသမူန့ၣ် ပသးသမူအကါတဒိၣ်ထဲသိးဒီးယွၤအတၢ်အုၣ်က့ၤခီၣ်က့ၤ အတၢ်ဘျုးတၢ်ဖှိၣ်နီတဂၤဘၣ်. အဝဲန့ၣ်မ့ၢ်စီၤပီလူးအိၣ်လၢဃိာ်ပူၤ ဘၣ်ကလဲၤလၢဃိာ်ပူၤန့ၣ်န့ၣ် အဝဲကိးဝဲဒၣ် အ့းဖ့းစူးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အဝဲတဲဝဲဒၣ်တၢ်ဂ့ၢ်အံၤ ကဘၣ်လဲၤ တၢ်ကဘၣ်စၢဃာ်ဝဲဒၣ် ကဘၣ်လဲၤလီၤဆူဃိာ် အဝဲအံၤတၢ်ထံၣ်သုန့ၣ်မ့ၢ်ဒၣ်လၢခံကတၢၢ်တဘျီလီၤ တဲဝဲဒၣ်. ပမ့ၢ်ထံၣ်လိာ်ပသးလၢခံကတၢၢ်တဘျီ ပသ့ၣ်ညါကစီဒီန့ၣ်မ့ၢ်ပသးကမၤသးဒ်လဲၣ်. ဘၣ်ဆၣ်သနာ်က့ဒီး အဝဲနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်တၢ်သးခုလၢ ယွၤအတၢ်သးခုကစီၣ်အဃိ အဝဲဘၣ်တူၢ်တၢ်သ့ၣ်တဖၣ်အံၤအဂီၢ်န့ၣ်လီၤ. လၢသးသမူအတၢ်သးလၢခံကတၢၢ်ဒၣ်လဲာ် တၢ်သးခုကစီၣ်ကဘၣ်ယွၤလီၤလၢပပူၤ ဒ်ပသွံၣ်ယွၤလီၤလၢပပူၤအသိးန့ၣ်လီၤ. အဝဲန့ၣ်မ့ၢ် လံာ်ကျိာ်လၢယနီၢ်ကစၢ်ဒၣ်ယဲ ယတၢ်ပလၢၢ်ဘၣ်အဃိသတး ယကွဲးအီၤလီၤ. မ့ၢ်ပှၤဂၤတူၢ်လိာ်သ့တသ့ဒ်န့ၣ်န့ၣ် အိၣ်လၢပှၤတဂၤဘၣ်တဂၤအဖီခိၣ်လီၤ. ပသးသမူလၢခံကတၢၢ်ဒၣ်လဲာ်န့ၣ်န့ၣ် တၢ်သးခုကစီၣ်န့ၣ် ကဘၣ်ယွၤလီၤလၢပပူၤ ဒ်ပသွံၣ်န့ၣ်ယွၤလီၤလၢပပူၤအသိးန့ၣ်လီၤ. လံာ်စီဆှံသၢခါတခါ သၢတီၤတတီၤလၢအမ့ၢ် 2 စီၤပၤ အဆၢဒိၣ် 4 အဆၢဖိ 24, အဝဲန့ၣ်လၢညါန့ၣ်န့ၣ် ခဝ့ၡၢၣ်တၢ်တိာ်ထူမၤစၢ်လီၤ နနီၢ်တၢ်တဂ့ၤ ဟဲဝံၤတဘျီလံ ဘၣ်သ့ၣ်သ့ၣ်န့ၣ် ပကသ့ၣ်နီၣ်ကိးဒံနီၢ်ဂၤဒဲးန့ၣ်လီၤ. အဃိသတးတဂီၤညါအံၤ အဝဲအံၤအဂ့ၢ်န့ၣ် ပကတဲလၢအဖုၣ်ဘၣ်ထွဲဒီးတၢ်သးခုကစီၣ်အဂ့ၢ်လီၤ. တၢ်ဂ့ၢ်မိၢ်ပှၢ် မၤတၢ်လၢတၢ်နာ်အပူၤ ခီဖျိယွၤအစိကမီၤ အါန့ၢ်ပှၤကညီအတၢ်သ့တၢ်ဘၣ် မၤတၢ်လၢတၢ်နာ်အပူၤလၢယွၤအစိကမီၤအါန့ၢ် ပှၤကညီအတၢ်သ့တၢ်ဘၣ်. တဘျီဘျီပတၢ်သ့တၢ်ဘၣ်န့ၣ် အါန့ၢ်ဘၣ်အသးလၢကစၢ်ယွၤအစိကမီၤ. ပတၢ်သ့တၢ်ဘၣ်တခါန့ၣ်န့ၣ် ဒုးသ့ဒုးဘၣ်ပှၤ, ပမၤအီၤသ့ ပမၤအီၤန့ၢ်, အဃိသတးန့ၣ်ဒီး တဘျီဘျီန့ၣ်န့ၣ် ပနာ်န့ၢ် ပတၢ်သ့တၢ်ဘၣ်ဝဲန့ၣ်န့ၣ် အိၣ်သ့လီၤ. အဝဲအံၤမ့ၢ်ဝဲဒၣ် လံာ်စီဆှံတတီၤတၢ်သိၣ်လိပှၤ တၢ်ဂ့ၢ်မိၢ်ပှၢ်န့ၣ်လီၤ. လံာ်စီဆှံတၢ်အိၣ်သးဖဲတၢ်ကွဲးဆၢကတီၢ် ပှၤၡူန့ၣ်မုၣ်လၢအအိၣ်ဒီးအဖိထဲတဂၤဒီးအဖိတဂၤအံၤသံအဃိ, ဃ့ၢ်ဆူယွၤအပှၤကညီဝံအလံၤၡါအအိၣ် ဝဲန့ၣ်ပသ့ၣ်ညါခဲလၢာ်လီၤ. တၢ်လၢပမၤလိန့ၣ်တဖၣ်တၢ လၢတၢ်ကဲထီၣ်သးတကီၢ်ခါအပူၤန့ၣ် မၤအီၤလၢတၢ်နာ်အပူၤ, လၢတၢ်ကဲထီၣ်သးတကီၢ်ခါအပူၤန့ၣ် မၤအီၤလၢတၢ်နာ်အပူၤ တၢ်ကဲထီၣ်သး, တုၤမ့ၢ်ပတဲလၢတၢ်ကဲထီၣ်သး, ဖဲပတဲတၢ်သးခုကစီၣ်, တဘျီန့ၣ် တၢ်ကဲထီၣ်သးတကီၢ်ခါအိၣ်, နတဲတၢ်သးခုကစီၣ် နတဲဝံၤမး, ပှၤကွၢ်နမဲာ်လိၤလိၤ, က့ၤလၢခံဟဲလၢာ်တဂ့ၤ. ဘၣ်တၢ်နီတမံၤဘၣ်. ပဘၣ်ပာ်ပသးလၢကစၢ်ယွၤအစိအကမီၤပူၤလီၤ. တလိၣ်ပသးဒိၣ်ဘၣ်, တလိၣ်စ့ၢ်ကီးပသးဟးဂီၤဘၣ်. တၢ်အချံလၢဘၣ်တၢ်ဖှံလီၤန့ၣ်န့ၣ် ပှၤလၢကဒုးမဲထီၣ်န့ၣ် မ့ၢ်ဒၣ်ကစၢ်ယွၤလီၤ. တမ့ၢ်ပဝဲသ့ၣ်တဖၣ်ဘၣ်. တ တၢ်ချံလၢပဖှံလီၤန့ၣ် တဟဲက့ၤကလီဘၣ်. လံာ်စီဆှံတဲဝဲဒၣ်, ယွၤအကလုၢ်ကထါန့ၣ် တဟဲက့ၤဆူယအိၣ်ကလီကလီဘၣ်. ကစၢ်ယွၤအကလုၢ်ကထါစံးဝဲဒၣ်. အဃိသတးန့ၣ်ဒီး ဖဲတၢ်ကဲထီၣ်အသးတကီၢ်ခါလၢကစၢ်အတၢ်သးခုကစီၣ်အတၢ်မၤပူၤတမံၤဂ့ၤတမံၤဂ့ၤန့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ အမၤအီၤလၢတၢ်နာ်အပူၤန့ၣ်လီၤ. ခံ, တဘၣ်ထုးဆၢထုးကတီၢ်လၢနကမၤတၢ်လၢတၢ်နာ်အပူၤတဂ့ၤ. တဘၣ်ထုးဆၢထုးကတီၢ်လၢ နကမၤတၢ်လၢတၢ်နာ်အပူၤတဂ့ၤ. ပှၤကွဲးလံာ်တဂၤအဝဲတဲဝဲဒၣ် အဝဲလဲၤတၢ်သံတခါ, လဲၤတၢ်သံတခါဒီး ပှၤတဂၤန့ၣ် သံဝံၤလီၤ. သံဝံၤဒီးပှၤဟဲကိးအီၤဒ်သိး ကလဲၤ ကဟဲကွၢ်ပှၤသံဝဲန့ၣ်, ဖဲန့ၣ်န့ၣ် တၢ်အိၣ်ဖှိၣ်သရၣ်ဒိၣ်ဟဲ ဒီးတဲဝဲဒၣ်တၢ်သးခုကစီၣ်အဂ့ၢ်လီၤ. အဝဲအသးအိၣ်အဝဲဆိကမိၣ်တၢ်မနုၤလဲၣ်န့ၣ်, တၢ်သးခုကစီၣ်ဝဲအံၤကြၢးတဲတချုးပှၤတဂၤသံန့ၣ်, အခဲအံၤအဝဲသံလံအဝဲတနၢ်ဟူလၢၤဘၣ်. တဘၣ်ထုးဆၢထုးကတီၢ်လၢနကမၤတၢ်သးခုကစီၣ်ဒီး နကတဲကစၢ်ခရံာ်တၢ်အုၣ်က့ၤခီၣ်က့ၤအဂ့ၢ်တဂ့ၤ. သၢန့ၣ်န့ၣ် မၤဟါမၢ်ကွံာ်တၢ်မုၢ်လၢ်တဂ့ၤ. ဖဲမုၢ်ကပတဲလီၤ တၢ်အိၣ်ကလုာ်ကလုာ်ဘၣ်ဆၣ်သနာ်က့ဒီး ပတၢ်မုၢ်လၢ်န့ၣ် တကြၢးလၢပမၤဟါမၢ်အီၤဘၣ်န့ၣ်လီၤ. လွံၢ်န့ၣ်မ့ၢ်ဝဲဒၣ် သ့ၣ်နီၣ်ထီၣ်နခိၣ်နနၢ်လၢနီၢ်သးတဖၣ်. အဝဲအံၤတဘီန့ၣ်န့ၣ် ဘၣ်သူၣ်ဘၣ်သးယၤလၢဆၢကတီၢ်ခဲအံၤ ပှၤအိၣ်ဝဲဒၣ်အါမးလၢအဲၣ်ဒိးမၤဝဲဒၣ်တၢ်သးခုကစီၣ်လၢပမ့ၢ်တဲန့ၣ် ဆဲးဘီၣ်ငါကၠီၣ်ပတဲ တတၢၣ်ပီၣ်တၢၣ်ပီဒီးတၢ်အိၣ်ဖှိၣ်ခိၣ်နၢ်ဘၣ်, တတၢၣ်ပီၣ်တၢၣ်ပီဒီးခိၣ်နၢ်ဘၣ်, တပာ်လံာ်ပာ်ကဲခိၣ်နၢ်ဘၣ်, ကိးသရၣ်သမါဖဲအဲၣ်ဒိးကိးလၢ တသ့ၣ်ညါလီၤတံၢ်လီၤဆဲးပှၤဂ့ၢ်ဝီသ့ၣ်တဖၣ် မၤတၢ်သးခုကစီၣ်လၢတၢ်အိၣ်ဖှိၣ်ပူၤ ကိးမတၤလဲၣ် ကိးက့ၤဒၣ်တၢ်အိၣ်ဖှိၣ်ဝဲအံၤတဖုလီၤ. တၢ်အိၣ်ဖှိၣ်မ့ၢ်လီၤမုၢ်လီၤဖးအီၤန့ၣ်န့ၣ် လဲၤဘၣ်ဒိက့ၤဒၣ်တၢ်အိၣ်ဖှိၣ်ဝဲအံၤဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. ပှၤၡူန့ၣ်မုၢ်တုၤမ့ၢ်တၢ်ကဲထီၣ်အသးတကီၢ်ခါန့ၣ် အဝဲသ့ၣ်နီၣ်ဒီးအခိၣ်အနၢ်လီၤ. အခိၣ်အနၢ်ဝံအလံၤၡါမၤဝံၤတၢ်လီၤလးတဘျီလၢအဝဲအဂီၢ်န့ၣ် အဝဲသ့ၣ်နီၣ်လီၤ. ဝံအလံၤၡါပျၢ်လီၤစီၤက့ၤဃ့ၣ်စံန့ၣ် အဝဲတကနၣ်, ခၢၣ်စးဒီးအဝဲတကနၣ်, အဝဲဖိဃူဝဲဒၣ်ဝံအလံၤၡါအခီၣ် တုၤဝံအလံၤၡါလဲၤပိာ်အခံလီၤ. မုၢ်မဆါတနံၤညါအံၤ ပတၢ်အိၣ်ဖှိၣ်ဖိသ့ၣ်တဖၣ် ပမၤတၢ်သးခုကစီၣ်န့ၣ် လိၣ်တၢ်အဝဲန့ၣ်လီၤ. တၢ်ခိၣ်တီဝဲန့ၣ် ဘၣ်သ့ၣ်သ့ၣ် ကမ့ၢ်ဝဲဒၣ်တၢ်တခါလၢ အဒုးပလီၢ်က့ၤပဝဲတၢ်အိၣ်ဖှိၣ်သ့ၣ်တဖၣ် ဒ်သိးပကမၤက့ၤတၢ်သးခုကစီၣ်ဆူၣ်ဆူၣ်အါအါဘၣ်ယၤ. ဘၣ်မနုၤအဃိလဲၣ်န့ၣ် ပှၤဂၤန့ၣ် မၤပသဲတၢ်သးခုကစီၣ်တဲ COVID တၢ်ဆၢကတီၢ်မဟါကၢန့ၣ် ပအိးထီၣ်ဝဲဒၣ်အသီ 30 တၢ်မၤလိလၢကၠိကရၢၢ်ပူၤလီၤ. တၢ်သိၣ်လိလံာ်စီဆှံအသီ 30 ဒီးတုၤမ့ၢ်တၢ်မၤလိဝံၤန့ၣ် ပှၤသးစၢ်သ့ၣ်တဖၣ်န့ၣ် အဲၣ်ဒိးဆၢထီၣ်ဝဲဒၣ်တၢ်မၤလိဆူအဂၤလီၤ. အဲၣ်ဒိးထီၣ်တၢ်မၤလိ, ဘၣ်ဆၣ်သနာ်က့ဒီး ယဆဲးကျိးတခါတခါ လၢပတၢ်ဘူၣ်တၢ်ဘါအတၢ်ကရၢကရိပူၤန့ၣ် တၢ်တအိးထီၣ်တၢ်မၤလိလံာ်စီဆှံအဂီၢ်ဘၣ်. ဘၣ်မနုၤသးလဲၣ်လၢတၢ်အိၣ်သးအဖီခိၣ်. ဘၣ်ဆၣ်သနာ်က့ဒီး တုၤမ့ၢ်ယကနၣ်ကွၢ် ကရူၢ်ကရၢအဂုၤအဂၤန့ၣ် ပှၤအိးထီၣ်အိၣ်အါမး. Phone နီၤဟဲတုၤလၢယအိၣ်, သရၣ်မုၣ် နမ့ၢ်အဲၣ်ဒိးနဖိတဆၢမၤလိဘၣ်လံာ်စီဆှံန့ၣ် ဟဲလီၤလၢပအိၣ်, ဆှၢထီၣ် phone နွံခါ. ယကွၢ်တၢ်ဝဲန့ၣ် တမ့ၢ်ပတၢ်ကရၢကရိဘၣ်ဒီး တဆှၢလီၤဖိသၣ်သ့ၣ်တဖၣ်ဘၣ်. အဝဲသ့ၣ်ဖဲမၤသ့, ဖဲမၤန့ၢ်န့ၣ် အဝဲသ့ၣ်မၤဝဲဒၣ်. နဘီယဆိကမိၣ်ထီၣ်မ့ၢ် တၢ်ဘၣ်ယိၣ် တၢ်ပျံၤတၢ်ဖုးအိၣ်အါဝဲလၢပကရၢကရိသ့ၣ်တဖၣ်အဂီၢ် ကစီဒီဘၣ်ယၤ အဃိသတးန့ၣ် မ့ၢ်လၢပှၤအိးထီၣ်တသ့အဃိသတး ပှၤတအိးထီၣ်ဘၣ်ယၤ. အခဲအံၤဒ်န့ၣ် ပဟူးပဂဲၤဒီးသ့က့ၤ တဆံးတက့ၢ်, ပမ့ၢ်တဲန့ၣ်ဒီး ပတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ် တုၤမ့ၢ်ပှၤဟးထီၣ်ဟးလီၤသ့ဒီးတၢ်အိၣ်ဖှိၣ်ပူၤနာ်က့န့ၣ် တၢ်ဟဲနုာ်အမျိုးမျိုး အကလုာ်ကလုာ် န့ၣ်န့ၣ်အသိးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် အတူၢ်လိာ်တၢ် တကးဘၣ်ကွဲတၢ်, ယတဲမ့ၢ်ကွဲန့ၣ် ကွဲလၢပတၢ်ကရၢကရိပူၤ တမ့ၢ်ဘၣ်. ဆိကမိၣ်ဒိၣ်ဝဲဒၣ် လၢန့ၣ်တဂၤန့ၣ်မ့ၢ် ဟါ online အဖီခိၣ်န့ၣ် ပှၤတဂၤန့ၣ် အမံၤဒိၣ် ဟဲကိးက့ၤဝဲဒၣ် ကွဲလီၤဝဲဒၣ် ဟ့ၣ်ဝဲဒၣ် အါအါဂီၢ်ဂီၢ်, ပခိၣ်ပနၢ်ဆၢကိးဒ်န့ၣ်ဘၣ် ဒီးဟ့ၣ်အီၤဘၣ်, ပ ပှၤမ့ၢ်တဲဒ်လဲၣ်ဂ့ၤဒ်လဲၣ်ဂ့ၤ ပခိၣ်ပနၢ်ဒ်န့ၣ် အဝဲန့ၣ် ပအဲၣ်အီၤ, ပယူးယီၣ်ပာ်ကဲအီၤ. ယၤယမ့ၢ်မၤတခါခါန့ၣ် ယဆဲးကျိးဆူဒၣ်ယခဝ့ၡၢၣ်လီၤ. မ့တမ့ၢ်မးဒီး ယက့ၤဆူကီၢ်သ့ၣ်တဖၣ်လီၤ. မ့တမ့ၢ်န့ၣ် ယဆဲးကျိးဆူ MBC အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢပဘၣ်သ့ၣ်နီၣ် ပခိၣ်ပနၢ်သ့ၣ်တဖၣ် ဒ်ရှုန့ၢ်မုၢ်အတၢ်သ့ၣ်နီၣ်ခိၣ်နၢ်ဒီးပာ်လုၢ်ပာ်ကဲအခိၣ်အနၢ်အသိးန့ၣ်လီၤ. တၢ်ဒုးဘၣ်ထွဲဒီးပတၢ်အိၣ်မူန့ၣ်လီၤ. ပှၤရှုန့ၢ်မုၢ်အံၤတုၤအသ့ၣ်ညါဘၣ်လၢအဖိသံတဘျီဃီ, ဒီးကတဲာ်ကတီၤထီၣ်အသး, ဒီးကျဲးစၢးလၢဖိတဂၤကမူထီၣ်က့ၤအဂီၢ်တဘျီဃီအသိး, တုၤပထံၣ်သးသမူလၢအတအိၣ်ဒံးဒီးကစၢ်ခရံာ်န့ၣ် ပကဘၣ်သ့ၣ်ညါတဘျီဃီလၢပှၤဝဲအံၤမ့ၢ်ပှၤသံလၢနီၢ်သးတကပၤန့ၣ်လီၤ. ပဘၣ်ထိၣ်ဟူးထိၣ်ဂဲၤဒီးပသးတဘျီဃီလၢသးသမူလၢအတအိၣ်ဒံးဒီးခရံာ်တဖၣ်အဂီၢ်တဘျီဃီဒီးထီဘိစ့ၢ်ကီးန့ၣ်လီၤ. တဘျီဘျီန့ၣ် ပသ့ၣ်နီၣ်ကစီဒီးပမၤတဘၣ်ဘၣ်. ပမၤမ့ၢ်တဘၣ်ဒီးအတၢ်တအိၣ်ဘၣ်. ပှၤရှုန့ၢ်မုၢ်မၤဒုးမၤဂဲၤဆၢထၢၣ်က့ၤအဖိတသ့ဘၣ်. အဃိသတးန့ၣ် အဝဲကိးဝဲဒၣ်ပှၤအဂၤ လၢအမ့ၢ်အခိၣ်အနၢ် ဒီးဒ်သိးအဝဲကိးပှၤဝဲအံၤကသ့အဂီၢ်န့ၣ် အဝဲအကုၢ်အိၣ်စ့ၢ်ကီးတဂၤ, ခိၣ်နၢ်စ့ၢ်ကီးအပှၤမၤသကိးတၢ်စိာ်က့ၤ 60 အိၣ်ဝဲ. တၢ်မၤမူထီၣ်က့ၤဖိသၣ်ဝဲအံၤအဂီၢ်န့ၣ်န့ၣ် ပှၤမၤသကိးတၢ်အိၣ်ဝဲဒၣ်. မုၢ်မဆါတနံၤညါအံၤ နီၢ်သးအဂီၢ် ပကတဲတၢ်သးခုကစီၣ်အဂီၢ် သးသမူသ့ၣ်တဖၣ်က့ၤတုၤဆူခရံာ်အဂီၢ်န့ၣ်န့ၣ် ပဝဲပတဲတသ့ဘၣ်, ပမၤတသ့ဘၣ်, ပခိၣ်ပနၢ်အိၣ်, ပကဘၣ်မၤ တၢ်ဝဲန့ၣ်ထီဘိန့ၣ်ကဘၣ်အိၣ်လၢပသးပူၤန့ၣ်လီၤ. လၢခံကတၢၢ်တခါလီၤ. တၢ်မၤလိလွံၢ်ခါတခါ, ခံကရံၣ်သူးအဆၢဒိၣ် 9 အဆၢဖိ 6 န့ၣ်လီၤ. ခံကရံၣ်သူးအဆၢဒိၣ် 9 အဆၢဖိ 6, တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ်တၢ်သးအိၣ်ဟ့ၣ်တၢ်လၢတၢ်သူၣ်ဖှံသးညီအပူၤ, လံာ်စီဆှံအဆၢန့ၣ်, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူစ့ၢ်ကီးတၢ်စှၤဒီး, ပှၤလၢအဖှံတၢ်အါန့ၣ် ကကူစ့ၢ်ကီးတၢ်အါလီၤ. ဘၣ်မနုၤအဃိသးလံာ်စီဆှံတဆၢအံၤ ဘၣ်ဟဲအိၣ်ထီၣ်လၢလံာ်ခံကရံၣ်သူးညါပူၤလဲၣ်. ပကထံၣ်ဘၣ်ဝဲဒၣ် အ background, အ background န့ၣ် အိၣ်ဝဲဒၣ်တၢ်မနုၤလဲၣ်န့ၣ် တၢ်အိၣ်သးဖဲတၢ်ကွဲးအဆၢကတီၢ်, စီၤပီလူးကွဲးဟ့ၣ်သဆၣ်ဒီးတၢ်အိၣ်ဖှိၣ်လၢကရံၣ်သူးပူၤ ဒ်သိးကသ့ဟ့ၣ်တၢ်မၤဘူၣ်, အိၣ်ဒီးတၢ်သးအိၣ်နီၢ်နီၢ်ဆူယရူၤၡလ့ၣ်တၢ်အိၣ်ဖှိၣ်, မ့ၢ်လၢတၢ်အိၣ်ဖှိၣ်အိၣ်ဒီးကျိၣ်စ့တၢ်ကီတၢ်ခဲအဃိန့ၣ်လီၤ. ယရူၤၡလ့ၣ်အတၢ်ကွၢ်ဆၢၣ်မဲာ်န့ၣ် မ့ၢ်တၢ်မနုၤလဲၣ်. ဖဲ AD 41 to 46 န့ၣ် တၢ်ဆၢကတီၢ်ဝဲန့ၣ်န့ၣ် မတၤပၢတၢ်လဲၣ်န့ၣ် Claudius အဝဲဒၣ်ပၢတၢ်ဒီးဖဲန့ၣ်အဆၢကတီၢ်န့ၣ် လၢ Egypt ကီၢ်အဲၤကူပတူး ထံကျိနံၤလါန့ၣ် ထံလူၢ်ဘၢတၢ်ထံဒိၣ်ဒီးထံလူၢ်ဘၢတၢ်ဖးဒိၣ် တုၤဒၣ်လဲာ်န့ၣ် ပှၤသူၣ်တၢ်သ့ၣ်တဖၣ်န့ၣ် ဟးဂီၤကွံာ်ခဲလၢာ်. မ့မ့ၢ်လၢ Syria ဒီး Judea ကီၢ်ယူဒၤအပူၤအံၤန့ၣ်န့ၣ် တၢ်မနုၤမၤအသးလဲၣ်န့ၣ် တၢ်ကိးဒိၣ်ဒီးပှၤသူၣ်တၢ်တကဲထီၣ်ဘၣ်. အဝဲန့ၣ်မ့ၢ်မတၤကွဲးလဲၣ်န့ၣ် Josephus လၢအမ့ၢ် ပှၤကွဲးတၢ်စံၣ်စိၤတဲစိၤ, ပှၤယူဒၤဖိတၢ်စံၣ်စိၤတဲစိၤန့ၣ် အဝဲကွဲးဝဲဒၣ်တၢ်ဂ့ၢ်ဝဲန့ၣ် တၢ်ဆၢကတီၢ်ဝဲန့ၣ်န့ၣ် တခီန့ၣ်န့ၣ် တၢ်ကိၢ်ဆူၣ်တၢ်တကဲထီၣ်, လၢအံၤတခီန့ၣ်န့ၣ် ထံဒိၣ်အဃိသတးန့ၣ်န့ၣ် တၢ်မူၤတၢ်ဘိသ့ၣ်တဖၣ်သံလၢာ်. ဘီန့ၣ် တၢ်အီၣ်တၢ်အီသ့ၣ်တဖၣ်ကၢ် တၢ်သးဝံၤလီၤဒိသ့ၣ်တဖၣ် အိၣ်ထီၣ်ဖးဒိၣ်လၢလီၢ်ကဝီၤ ပမ့ၢ်တဲန့ၣ် Roman Empire အပူၤ အဘီန့ၣ် ဟဲဘၣ်ဒိဘၣ်ထံးစ့ၢ်ကီးလၢယရူၤၡလ့ၣ်, ဘၣ်မနုၤအဃိသတးလဲၣ် အဝဲန့ၣ်အိၣ်လၢရိမ့ၤတၢ်ပၢပူၤန့ၣ်, အိၣ်လၢ Judea ပူၤန့ၣ်. အဃိသတးန့ၣ်န့ၣ် ဘၣ်ဒိဘၣ်ထံးဖဲန့ၣ်ဖးဒိၣ် ပှၤတအီၣ်ဘၣ်အီဘၣ် တၢ်ပှ့ၤတၢ်ကလံၤသ့ၣ်တဖၣ်ထီၣ်, နမ့ၢ်အဲၣ်ဒိးပှ့ၤအီၤဒီးမးတအိၣ်အိၣ်, ပှၤလၢအပှ့ၤအီၤကဲအဂီၢ်န့ၣ် တၢ်အီၣ်တအိၣ်, ပှၤလၢအပှ့ၤအီၤတကဲသ့ၣ်တဖၣ်အဂီၢ်န့ၣ် တၢ်အီၣ်န့ၣ် အပှ့ၤဒိၣ်ဖးအါညါ, ပှ့ၤအီၤတကဲဘၣ်, တၢ်ကီတၢ်ခဲဖးဒိၣ်လၢအဝဲသ့ၣ်အဂီၢ်လီၤ. ခံခါတခါမ့ၢ်တၢ်မနုၤလဲၣ်န့ၣ် ပှၤယူဒၤခရံာ်ဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်ကီတၢ်ခဲလီၤ. မ့ၢ်အဝဲသ့ၣ်ကဲထီၣ်ပှၤခရံာ်ဖိအဃိန့ၣ်န့ၣ် အဝဲသ့ၣ်အဟံၣ်ဖိဃီဖိသ့ၣ်တဖၣ်မၤမနုၤလဲၣ်န့ၣ် မၤဒီၣ်တဲာ်ကွံာ်အတၢ်ရ့လိာ်မုာ်လိာ်ဒီးအဝဲသ့ၣ်, အဝဲသ့ၣ်တၢ်ရ့လိာ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ် မၤဒီၣ်တဲာ်ကွံာ် ဒ်န့ၣ်အသိး support ဟံၣ်ဖိဃီဖိသ့ၣ်တဖၣ် အတၢ်ဆီၣ်ထွဲတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် ဆံးလီၤစှၤလီၤ. အဃိသတးန့ၣ် မ့ၢ်တၢ်ကီတၢ်ခဲဖးဒိၣ်လၢယရူၤၡလ့ၣ်အတၢ်အိၣ်ဖှိၣ်အဂီၢ်န့ၣ်လီၤ. အဃိသတးန့ၣ်ဒီး စီၤပီလူးန့ၣ်န့ၣ် အဝဲဘၣ်ကွဲးဝဲဒၣ်လံာ်ဆူကရံၣ်သူးအအိၣ် ဒ်သိးကမၤစၢၤယရူၤၡလ့ၣ်အတၢ်အိၣ်ဖှိၣ်န့ၣ်လီၤ. တၢ်လၢပမၤလိန့ၣ်တဖၣ် ပှၤဖှံတၢ်စှၤ ကကူးတၢ်စှၤ ဒ်ပစံးတၢ်အသိး ပှၤဟ့ၣ်တၢ်စှၤဒီးကဒိးန့ၢ်တၢ်စှၤလီၤ. ခံ, ပှၤဖှံတၢ်အါ ကကူးတၢ်အါ. သၢ, ပှၤဟ့ၣ်တၢ်အိၣ်ဒီးတၢ်သးအ့ၣ်တဲာ်, ဟ့ၣ်လၢတၢ်သဘျ့ဒီး တမ့ၢ်လၢတၢ်မၢဆူၣ်အဃိဘၣ်န့ၣ် ကဒိးန့ၢ်က့ၤတၢ်အါလီၤ. အဝဲန့ၣ်န့ၣ် ပတဲအါအလီၢ်တအိၣ်ဘၣ်. မုၢ်မဆါတနံၤညါအံၤ ပတၢ်အိၣ်ဖှိၣ်သ့ၣ်တဖၣ် ဟ့ၣ်တၢ်အါမးလံ. ပဟ့ၣ်တၢ်အါမးလၢတၢ်ကီတၢ်ခဲသ့ၣ်တဖၣ်အဂီၢ်, ဟီၣ်ခိၣ်ဟူးအဃိပဟ့ၣ်, ထံဒိၣ်အဃိပဟ့ၣ်, ပှၤဃ့ၢ်မှံဟးဖျိးအဃိပဟ့ၣ်, ပှၤဘၣ်ကီဘၣ်ခဲအဃိပဟ့ၣ်, မုၣ်ကမဲဖိဃဲပဟ့ၣ်, ပှၤကမၤလိဘၣ်တၢ်အဂီၢ်ပဟ့ၣ်, ပဟ့ၣ်အကလုာ်ကလုာ်လီၤ. ပတၢ်ဟ့ၣ်သ့ၣ်တဖၣ်အံၤန့ၣ် ပမ့ၢ်ဟ့ၣ်အီၤအါအါန့ၣ်ဒီး ပကကူးဘၣ်က့ၤတၢ်အါအါလီၤ. ဘၣ်ဆၣ်သနာ်က့ဒီး မ်ပသုတမ့ၢ်လၢပကွၢ်တၢ်အဘျုးလၢအကဟဲက့ၤအဃိပဟ့ၣ်တဂ့ၤ, မ်ကမ့ၢ်ဒၣ်ဝဲပဟ့ၣ်လၢတၢ်သးအ့ၣ်တဲာ်ဒီးတၢ်အဲၣ်နီၢ်နီၢ်န့ၣ်တက့ၢ်. တၢ်ဒုးဘၣ်ထွဲဒီးပတၢ်အိၣ်မူန့ၣ်လီၤ. ပတကြၢးဟ့ၣ်တၢ်လၢတၢ်သူၣ်ဃၢသးဃၢအပူၤဘၣ်. တဘၣ်မ့ၢ်စ့ၢ်ကီးပမူပဒါအိၣ်အဃိပဟ့ၣ်ဘၣ်. ပတဘၣ်မၤဝံၤတၢ်အမံၤဘၣ်. ပကဘၣ်အိၣ်ဒီးတၢ်သးခုဒီးတၢ်သးအိၣ်နီၢ်နီၢ်လၢတၢ်ဟ့ၣ်အပူၤလီၤ. အဂ့ၢ်ဒ်အံၤ, ကစၢ်ယွၤဟ့ၣ်ပှၤတၢ်အုၣ်က့ၤခီၣ်က့ၤခီဖျိအဝဲအဲၣ်ပှၤအဃိန့ၣ်လီၤ. အဝဲအဲၣ်ဒိးစ့ၢ်ကီးပှၤလၢအဟ့ၣ်တၢ်ကဟ့ၣ်လၢတၢ်သးခု, ဒီးကစၢ်ယွၤကဟ့ၣ်က့ၤအီၤထူးထူးတီၤတီၤဒ်သိး ပှၤဟ့ၣ်တၢ်ဒ်အံၤတဖၣ် ကဟ့ၣ်ကဒီးတၢ်ဆူညါဒီးကကဲထီၣ်ကဒီးတၢ်မၤစၢၤန့ၣ်လီၤ. တၢ်အုၣ်က့ၤခီၣ်က့ၤလၢကစၢ်ယွၤဟ့ၣ်ပှၤအံၤ ပကဘၣ်ဟ့ၣ်ခီဟ့ၣ်နီၤ ရၤလီၤအီၤဆူပှၤကလုာ်ခဲလၢာ်အအိၣ်လၢတၢ်သးခုဒီး တၢ်သူၣ်အိၣ်သးအိၣ်အပူၤန့ၣ်လီၤ. ပကမၤကတၢၢ်က့ၤ တၢ်သိၣ်လိန့ၣ်လီၤ. တၢ်ကတိၤလၢခံ, ပတၢ်အိၣ်မူပူၤတၢ်အကါဒိၣ်ကတၢၢ်မ့ၢ်တၢ်မနုၤလဲၣ်. ယွၤအတၢ်ဖံးတၢ်မၤဂ့ၤဝဲလီၤ. ပှၤလၢစံးဆၢယွၤအတၢ်ဖံးတၢ်မၤဒ်န့ၣ်ဂ့ၤဝဲလီၤမး. တုၤမ့ၢ်တၢ်သံကွၢ်တဘီညါအံၤဟဲထီၣ်ဒီး တၢ်စံးဆၢဒုးကအိၣ်အါမံၤအါကလုာ်လီၤ. ပတဲလၢယွၤအတၢ်ဖံးတၢ်မၤဂ့ၤဝဲလီၤန့ၣ် ဘၣ်သ့ၣ်သ့ၣ်ပှၤတနီၤနီၤန့ၣ် တူၢ်လိာ်ဘၣ်သ့, တနီၤနီၤန့ၣ် တူၢ်လိာ်တမ့ၢ်ကသ့ဘၣ်. ယွၤအတၢ်မၤခဲလၢာ်အတၢ်ပညိၣ်မ့ၢ်တၢ်မနုၤလဲၣ်. ပပှၤကညီဘျၢထံခဝ့ၡၢၣ်အလံာ် တၢ်အိၣ်ဖှိၣ်သရၣ်ယွၤဂ့ၢ်ပီညါပူၤပာ်ဖျါဝဲ, တၢ်မၤယွၤအတၢ်မၤခဲလၢာ်အတၢ်တိာ်မ့ၢ်တၢ်သူၣ်ထီၣ်ယွၤအဘီအမုၢ်န့ၣ်လီၤ. အဝဲအံၤ လံာ်အကျိၤဝဲအံၤန့ၣ် ထီဘိန့ၣ် ယတဲကၠိဖိသ့ၣ်တဖၣ်, ယသိၣ်လိဝဲဒၣ် pastoral theology အဃိသတးန့ၣ် လံာ်အကျိၤဝဲအံၤန့ၣ် ဘၣ်သူၣ်ဘၣ်သးယၤ, ထီဘိန့ၣ် ယတဲကၠိဖိသ့ၣ်တဖၣ်, သုမၤတၢ်ခဲလၢာ်န့ၣ် ကဘၣ်မ့ၢ်ဒၣ် ပသူၣ်ထီၣ်ယွၤအဘီအမုၢ်လီၤ. ဒ်သိးပကသူၣ်ထီၣ်ယွၤအဘီအမုၢ်အဂီၢ်န့ၣ်န့ၣ် မးသဲအဆၢဒိၣ် 6 အဆၢဖိ 33, ဃုဆိယွၤအဘီအမုၢ်ဒီးအတၢ်တီတၢ်လိၤ. ပတဲလၢတၢ်ဃုဆိယွၤအဘီအမုၢ်န့ၣ် မ့ၢ်ဝဲဒၣ် တၢ်ဃုကစၢ်ခရံာ်အတၢ်ပၢလၢပသးပူၤ. ကစၢ်ခရံာ်မ့ၢ်ပၢတၢ်လၢနသးပူၤန့ၣ် နသးန့ၣ်ကဲထီၣ်ဒၣ်ယွၤအဘီအမုၢ်လီၤ. ကစၢ်ခရံာ်မ့ၢ်ပၢတၢ်လၢနဟံၣ်နဃီအပူၤန့ၣ် နဟံၣ်ဃီဝဲန့ၣ်ကဲထီၣ်ဒၣ်ယွၤအဘီအမုၢ်လီၤ. ကစၢ်ခရံာ်မ့ၢ်ပၢတၢ်လၢနတၢ်အိၣ်ဖှိၣ်အပူၤန့ၣ်န့ၣ် တၢ်အိၣ်ဖှိၣ်န့ၣ်မ့ၢ်ယွၤအဘီအမုၢ်လီၤ. အဃိသတးဃုကစၢ်ယွၤအတၢ်ပၢ ကစၢ်ခရံာ်အတၢ်ပၢ, ပမၤတၢ်ခဲလၢာ်န့ၣ် ကမ့ၢ်ဒၣ်ဘၣ်သူၣ်ထီၣ်ကစၢ်ယွၤအဘီအမုၢ်လီၤ. လၢတၢ်န့ၣ်အဃိ ပတၢ်မၤခဲလၢာ်အကတၢၢ် ကဘၣ်မ့ၢ်ဒ်သိးပှၤကထံၣ်က့ၤတၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. မ့တမ့ၢ်ဒ်န့ၣ်ဘၣ်ဒီး ပတၢ်မၤကမ့ၢ်ဒၣ် ဖွံ့ဖြိုးရေးသက်သက်, လူမှုရေးသက်သက်, အဝဲန့ၣ်န့ၣ် ပှၤတခီဘီမုၢ်ဖိစ့ၢ်ကီးမၤသ့လီၤ. တၢ်ဂုၤထီၣ်ပသီထီၣ်လဲၤလဲၤလီၤ. မ့ၢ်ဒၣ် ပှၤကညီအတၢ်အိၣ်မူကဒိၣ်ထီၣ်အါထီၣ်အဂီၢ်လဲၤလဲၤလီၤန့ၣ် ပှၤတခီဘီမုၢ်ဖိသ့ၣ်တဖၣ်မၤတၢ်အါန့ၢ်ပဝဲသ့ၣ်တဖၣ်ဒံး. မ့တမ့ၢ်လၢကစၢ်ခရံာ်အတၢ်သးခုကစီၣ်ပာ်ဃုာ်ဘၣ်ဒီး ပတၢ်မၤန့ၣ်တလီၤဆီဒီး ပှၤတခီဘီမုၢ်ဖိအတၢ်ဖံးတၢ်မၤဘၣ်န့ၣ်လီၤ. ပှၤအံၤတဃၣ်ဖိတဖၣ်အတၢ်မၤဂ့ၤမၤစၢၤ, တၢ်မၤတၢ်ဂုၤထီၣ်ပသီထီၣ်ဒီး အတၢ်ဟ့ၣ်မၤဘူၣ်တၢ်တဖၣ်, ဒီးပတၢ်မၤအီၤအတၢ်လီၤဆီမ့ၢ်တၢ်သးခုကစီၣ်န့ၣ်လီၤ. တၢ်အိၣ်မူလၢအိၣ်လၢတၢ်ခံးတၢ်နၤတဖၣ် ကထံၣ်က့ၤတၢ်ကပီၤအဂီၢ်, တၢ်အိၣ်မူလၢအိၣ်လၢယွၤအတၢ်စံၣ်ညီၣ်အဖီလာ်တဖၣ် ကထူၣ်ဖျဲးထီၣ်အဂီၢ်, ပှၤအၢပှၤသီတဖၣ်ကကဲထီၣ်က့ၤပှၤတီပှၤလိၤ, ပှၤဂ့ၤပှၤဝါလၢကစၢ်ယွၤအမဲာ်ညါအဂီၢ်, တၢ်သးခုကစီၣ်မ့ၢ်ယွၤအစိကမီၤထဲတမံၤလၢ အအုၣ်က့ၤခီၣ်က့ၤပှၤကညီအဃိ, မ်ပကထိၣ်ဟူးထိၣ်ဂဲၤသကိးတၢ်သးခုကစီၣ်လၢပနီၢ်ကစၢ်, ပဟံၣ်ပဃီ, ပတၢ်အိၣ်ဖှိၣ်, ပဘၢၣ်ကဝီၤဒီးဖဲပအိၣ်တၢ်လီၢ်တပူၤလၢ်လၢ်န့ၣ်တက့ၢ်. နွဲၣ်စ့လ့ မ့ၢ်စံးဘျုးထံၣ်လံာ်စီဆှံကၠိ တီအူကီၢ်ကဲခဲကဲဘၣ်န့ၣ်လီၤ. ပမ့ၢ်တဲအါဒီးတၢ်ဆၢကတီၢ်ကလဲၤအါလီၤ. ပမၤကတၢၢ်တၢ်ထဲအံၤလီၤ. လၢခံကတၢၢ်န့ၣ် ဟီၣ်ခိၣ်ဒီဘ့ၣ်ပမၤအီၤမ့ၢ်န့ၢ် ဘၣ်ဆၣ်သနာ်က့န့ၣ် သးသမူမ့ၢ်ဟးဂီၤန့ၣ်ဒီး အဘျုးမနုၤကအိၣ်လဲၣ်. သးသမူဝဲန့ၣ်အဂီၢ်န့ၣ် ပှၤလၢအဟ့ၣ်ပှၤတၢ်အုၣ်ကီၤမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်န့ၣ်လီၤ. Open your eyes to the Lord and he will open your eyes to the lost. အိးထီၣ်နမဲာ်ဆူကစၢ်အအိၣ်ဒီး အဝဲကအိးထီၣ်နမဲာ်ဆူသးသမူလၢအဟးဂီၤသ့ၣ်တဖၣ်အအိၣ်န့ၣ်လီၤ. မ်ယွၤဆိၣ်ဂ့ၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.